နံၤလၢအဂ့ၤ နံၤလၢအဂ့ၤ, ဒီပုၢ်ဝဲၢ်ကမီၣ်တကိးကိးဒံကိးဂၤဒဲး, တၢ်မၤဝံၤတပတီၢ်လံခံခါတခါလၢယကမၤဝဲန့ၣ် ယက အဝဲဒၣ်မၤန့ၢ် သွၣ်, သွၣ်လၢကဆူဘျဲအ့ၣ်မး, အဃိန့ၣ် ယ ဒီပုၢ်ဝဲၢ် ဒီပုၢ်ဝဲၢ်ဝဲဒၣ်စံဖိ, နၤတဂၤဒီး ပမ့ၢ်ဟ့ၣ်လီၤမ့ၢ်ခွဲးဒီး နခွဲးကဲဒီးလၢပစုဒီး မ့ၢ်နၤနဖးကလံၤညါ, အဝဲဒၣ်တဲယၤလၢ ဘျဲအ့ၣ်န့ၣ် ဝဲဒၣ်ပသ့ၣ်ညါလၢ ဖီကွီၤ ဝဲဒၣ် ပဒးတၢ်တခါန့ၣ်နီၤ ဖိသွံ, တဲဝဲဒၣ်လၢဖိဆံၣ်မုၢ်န့ၣ် အတၢ်ဂ့ၤတယၤ, ဂ့ၤဒိၣ်နခးမုၢ်တယၤယဲန့ၣ်ဒီး OK, ဖိဆံၣ်မုၢ်တၢ်ယကျီဃ့ပာ်စၢၤအီၤ, အါတလၢန့ၣ်အိၣ်ဒီးခီၣ်ထံးန့ၣ်, အီၣ်က့ၤတလၢတကၠီလၢၤဘၣ် ထီၣ်ပယၤလၢအသီတစှၤခိၣ်ဘၣ်အဃိန့ၣ် ယကျီတၢၤကွံာ်ဒီး ယကွၢ်ဒီးအဃ့ထီၣ်လံက့ၤအဃိသတးန့ၣ်, တနံၤညါအံၤဟီဒီး ယကမၤပာ်န့ၢ်ဘျဲအ့ၣ်, အဝဲဒၣ်သွၣ်မး သွၣ် လၢပကတိၤဘျဲအ့ၣ်န့ၣ် မ့ၢ်အကမၤသးကလဲၣ်, ယဆိကမိၣ်သးလၢယကမၤပာ်မ့ၢ်ဝံၤဒီး ခဲမုၢ်ဆ့ၣ်ဒီး ယစးထီၣ်ဆူအီၤကသ့လီၤ. တနံၤညါဃီဒီး ယကဘၣ်ကတီၤထီၣ်က့ၤဒၣ်ကျိတခိၣ်နီၤ, တၢ်မ့ၢ်လီၤသးဒီး တၢ်တခါန့ၣ် ပာ်ဖျါန့ၢ်ဒီပုၢ်ဝဲၢ်ကွၢ်တသ့ဘၣ် ဘၣ်မနုၤလဲၣ်, လၢကီၢ်ကၠီၣ်တဲၣ်ပူၤ ကကဲထီၣ်ဘၣ်ဖုးတၢ်ကီတၢ်ခဲလၢယကစးထီၣ်ယဲအဂီၢ်နီၤ. OK လဲၤကွၢ်ဝဲတၢ်မၤလၢယကမၤတခါအံၤနီၤ, မ့ၢ်ဖိဆံၣ်မုၢ်, ဖိဆံၣ်မုၢ်ဃ့လၢယကတီၤပာ်အီၤနီၤ, ယဘီးထီၣ်တလၢာ်ဒံးဘၣ် ခဲကီၢ်န့ၣ် ယက မၤပျးဒီပုၢ်ဝဲၢ် နီၢ်ကီၢ်ဒုးဝဲမၤသ့ကိးဂၤလဲၣ်, တၢ်မ့ၢ်တၢ်တခါအံၤဃီဒီး ဒ်သိးယဒီပုၢ်ဝဲၢ်ခွါစံဖိတဲယၤအသိးန့ၣ်, တၢ်လိၤညါအဃိသတးန့ၣ် ယကမၤပျးဝဲ လၢဖိဆံၣ်မုၢ်တဘျီ, တတီဘၣ်လၢဖိဆံၣ်မုၢ်နီတဘျီဘၣ်, ပှၤကါဃၢၤဒုးကတီဘၣ်သ့ ယဒၣ် တနၢ်ဟူဘၣ်ကကြီဘၣ်ဒီး တဲဘၣ်ယၤဒီး OK ဘၣ်တၢ်နီတမံၤဘၣ်. အဝဲမ့ၢ်ဟးက့ၤဒီး တဲယၤလၢကဘှီန့ၢ်ယၤ ကျိလၢ အဂ့ၤဂ့ၤတခိၣ်, လၢယကွၢ်ကဘၣ်ဂ့ၤမးတဲဝဲဒီး အနၤ တၢ်ဝဲမၤညီနုၢ်ဒီးမၤဝဲသ့ဒၣ်ဃီ, အဝဲအိၣ်လၢကီၢ်အမဲရကၤန့ၣ် ကဟးက့ၤဟးအိၣ် ပှၤယ့ၣ်နီၤ ဟးက့ၤလၢ အမိၢ်ပၢ်အိၣ် အဘူးတံၢ်အိၣ်ဒီး ဟးက့ၤအိၣ်လီၤပှၤယ့ၣ်, ဟဲဟးအိၣ်ဒီးပှၤတဘျုးသီတဲယၤ, အဃိသတးန့ၣ် ယမ့ၢ်တတိၤဒံးဘၣ်ဒီး ယအိၣ်ခိးပာ်သ့နာ်က့ခီဒီး ယကဘၣ်တိၢ်ပာ်, အဝဲမ့ၢ်ဟးက့ၤဘှီန့ၢ်ယ ယသ့ၣ်နါခီဒီး အတၢ်ဆၢကတီၢ်ဒီးအိၣ်တအါယ့ၣ်ဘၣ်. ပှၤအိၣ်ဒီးဆူၣ်နၤ နဘၣ်ဖီၣ်ကစီၤကစီၤဝဲ ဘၣ်ဆဲးယစုမကီလၢမကီလံ, တၢ်ဆူၣ်မုၢ်ဒီးဆူၣ်ကဘၣ်အိၣ်ဝဲသ့ ယဘျီအ့ၣ်ဃီဒီး ဘျီအ့ၣ်ဝါ ဒီးမါဃီဒီးအိၣ်တီၢ်က့ၤ တဝါကံလိ, တၢ်ယတိၢ်လၢညါ တဝါကံလိ, ဆၢတိၢ်လၢနတိၢ်တၢ်န့ၣ်တအါဘၣ်, ဒီးမုၢ်တမီၢ်န့ၣ်ယဲလဲၣ် နတိၢ်လၢဒီကံလိနဘၣ်ဒီနံၤဃၣ်ဃၣ် လၢဝဲတနံၤဘၣ်ဒီး ယကဘၣ်ဆူအါထီၣ်က့ၤ ယဘျီအ့ၣ်န့ၣ်အိၣ်တီၢ်က့ၤစှၤ, ဂိၤမီၢ်တကိးခးဂၤခးဂၤခး, တၢ်န့ၣ်မ့ၢ်လၢယကစၢ်ခးတဂၤဂီၢ်ဒီးကယဲၢ်ဒံး, ပယီၤညါအံၤကန့ၢ်ဒံး, ဘၣ်ဆၣ်နာ်က့မၤပာ်ဒ်အါဒ်ဂ့ၤလီၤမးတၢ်ခါအံၤ လၢဘျီအ့ၣ်န့ၣ် နသိတၢ်သ့တဘျုးမံၤ နလဲၤဟးလၢပှၢ်ပူၤ တၢ်တအိၣ်နီတမံၤဘၣ်န့ၣ်, နမၤလၢချ့ချ့န့ၣ်, နမၤလၢယၤကဘုးဧါ, အဝဲတၢ်လါကၠီးကၠီးန့ၣ်, လူလီၤလါခိၣ်ဒီး, နထံၣ်လီၤဒီးတိၢ်တဖျၢၣ်န့ၣ် ကဲထီၣ်သွးယလီၤ ဖီမ့ၤသ့, ကးအီၣ်တၢ်သ့ ဘၣ်မၤဘၢဘၢလၢတၢ်သးစူၤပူၤလီၤ တၢ်ခါမၤချ့ချ့ဒုး ကဲထီၣ်ဘၣ်, မၤလၢတၢ်သးစူၤပူၤ ဘၣ်အိၣ်ခိးကယီကယီ, ဒ်သိးဆူဘျီအ့ၣ်န့ၣ် ဆူဘျီအ့ၣ်န့ၣ် ဆူဂူလီဂူဘ့ၣ်, အမါဃီဒီးတဘျဲးဘၣ် ပှၤတနီၤန့ၣ် သးတိၢ်မုာ်လံ, ရၣ်တၢ်တမုာ်ဘၣ်တခါလၢသး ယလဲၤသးဘၣ်ဆူဘျဲးမၤကွၢ်လီၤမၤခါန့ၣ် အတၢ်တမုာ်ဘၣ်သးဘၣ်, တၢ်ခါန့ၣ်ဘၣ်အိၣ်ဒီးတၢ်သးစူၤလၢနမၤကဲထီၣ်လီၤ. ပသးပှၢ်လၢပျၢၤဆူဝဲဒၣ်ဒီး ပဆိကမိၣ်လၢဆူတသ့ဘၣ်, တိၢ်တသ့ဘၣ်နီၤ, ယကဒွဲၣ်ထီၣ်မ့ၣ်အူလီၤနီၤ, ပမီၢ်တကိးသ့ၣ်, တၢ်မၤ တနံၤညါခံခါတခါ, ဒ်သိးတဲန့ၣ်တဲတဲအိၣ်သၢခါ, ယကကတီၤဘၣ်, ဒီးမူခိၣ်တဘ့ၣ်ဒီး မုၢ်ဂီၤခီဒီး, မ့ၢ်လီၤ မုၢ်ဂီၤခီတပၤ, လံတကံ ကဘီယူၤဟဲမၤစိၤဂၤ မ့ၢ်ပမူခိၣ်မူကီၢ်ဂၤ ဟဲကဒီးဝဲခုၣ်ဝဲနွံ လဲၤလၢတၢ်အၢၣ်ကျါပြိလီၤ ယသၣ်ဆၢန့ၣ် လဲၤဃီန့ၣ်ဆၢလၢတၢ်ယီၤ ယီၤဃီဆၢလၢတၢ်စူၤ အမၤအီၣ်စ့ ထံတအိၣ်ဘၣ် ခီဆၢလၢတၢ်ယီၤဘၣ် ခီဆၢလၢတၢ်စူၤဘျီ မၤတဘၣ် လၢပှၤကညီလၢကၠီခိၣ်ဒၣ် အဘု ဘၣ်လံဒီး လၢကဘၣ်ကူး ကဘၣ်ထၢက့ၤ ထၢဖှိၣ်က့ၤ မၤလၢတၢ် တၢ်စူၤလဲၤကိးဒုးအီၣ်ဘၣ်မံၤလၢလဲၣ်. ဆိကမိၣ်က့ၤဒီး ဘၣ်စံးဘျုးစံးဖှိၣ်က့ၤ ပဒီပုၢ်ဝဲၢ်လၢ ကံၢ်မဲလၢဆဲးလၤပၤန့ၣ်နီၤ, အဝဲသ့ၣ် အိၣ်ဒီးတၢ်ကူၣ်ဘၣ်ကူၣ်သ့ဒီး ပတဲဒ်လဲၣ် အဝဲသ့ၣ်ဟ့ၣ်လီၤတၢ်ထံၣ် ဘူးနီၢ်ပဝဲဒၣ်တဆၢဒံး, ပဝဲပအိၣ်ထံဆၢကီၢ်ဆၢယါအံၤ ဒ်သိးလၢဟ့န့ၣ် ပကလဲၤဟ့ၣ်ထီၣ်ဘၣ်တၢ်ထံၣ်န့ၣ် အိၣ်လၢစှၤလီၤ. ပှၤလၢအမၤခဲးန့ၢ်ပဂီၢ်န့ၣ် ပမ့ၢ်ဆိကမိၣ် ထံထံၣ်န့ၣ် ပဒီပုၢ်ဝဲၢ်လၢ အအိၣ်လၢ ကီၢ်ကၠီၣ်တဲၣ် ပတဲယၤလဲၣ် ကလံၤထံး ကလံၤကၠီၣ် ကလံၤထံးလၢတၢ်ဖီခိၣ်တကပၤန့ၣ်လီၤ. အဝဲသ့ၣ်ဂဲၤလီၤဝဲ ဒီးအဝဲသ့ၣ်ကတိၤန့ၢ်တၢ်လၢ ပှၤကညီဒီကလုာ်ညါအဂီၢ် အဃိသတးန့ၣ် ပဘၣ်စံးဘျုးဘၣ်ဒိၣ်မး, တဲတဲဃီယဟဲကုၢ်န့ၢ်သွၣ် ယဟဲတဲဒၣ်အံၤ တၢ်အၢထီၣ်ခံလီၤယါ ယတဲဒၣ်လဲၤကးတပူၤဒၣ်, တၢ်မ့ၢ်ကီၢ်ယထံၣ်ကဘီယူၤ ဟဲတခိၣ်ဒီးဝဲ စံၣ်ဝ့ၤဝီၤဝဲ တြိလီၤ ယသၣ်ဆၢမး, တဲဟီ ကးနသံကွၢ်ပှၤဂ့ၤအဂ့ၤ, ဘၣ်ဆၣ်တဂ့ၤဘၣ်လၢပဘုဖိဟုဖိကမဲထီၣ်လၢအထူၣ်ခံ ပှၤဘု ဒီပုၢ်ဝဲၢ် ကူးဘုဝံၤပီၤတသ့ဘၣ် မဲထီၣ်လီၢ်ခိၣ်ဆၢလိၤန့ၣ်, မ့ၢ်ဘၣ်သးစူၤဝ့ၤဝီၤလဲၤမၤစူၤမူခိၣ်က့ၤမၤစူၤလၢဝ့ၢ်ပူၤ ဘၣ်လိၣ်ဟဲမၤစူၤလၢကစၢၢ်ကျါဘၣ်, ကဲထီၣ်ပှၤကစၢၢ်ကျါအတၢ်ကီတၢ်ခဲမး, တဲဒၣ်ပှၤကဟဲဖီၣ်ဘၣ်ပှၤ န့ၣ်တကဲမနၤ, တဲကၠိဘၣ်. လံၤဟဲဘၣ်. ခိၣ်သိဘူးလၢ အယီယီလီၤနီၤ. ကဲထီၣ်တမံၤလၢ်လၢ လီၤပံၤဒီးဘၣ်မၤလၢတၢ်ကါဃၢၤတမံၤ, ဒီပုၢ်ဝဲၢ်သ့ၣ် ခီၣ်ညါဒ်ယဆၢမုၢ်နၢ်လီၤလၢနကကဲၤမးမုၢ်နီၢ်လီၤ. ဒိၣ်ဖုမ့ၣ်အူဧၢ. ဘၣ်သိတၢ်ကူၣ်ယဲနၤပှၤ, ခွဲးထဲမ့ၢ်စံးလဲၤလဲၤဘၣ်ဒီးတအဲၣ်ဝဲဒိၣ်ဒိၣ်. ကလံၤစံၣ်လၢပာ်ဒီး, ကလံၤစံၣ်လၢတပာ်ဃီ, လီၤထီၣ်ဝဲကယီကယီဖိ. လီၤပံမ့ၢ်ဘူၣ်လီၤပံသးထံၣ်ညါ, ကငါနၤလၢလီၤပံ, မ့ၢ်တလူဒီးထံဘၣ်န့ၣ်. OK ယၤနီၤ ဂီၤမီၢ်တကိးခီတုၤလၢယ မၤန့ၢ်န့ၢ်ဆံးအါလၢာ်ဘျီဒီး ကဒုးကွၢ်က့ၤ မ့ၢ်န့ၢ် နိၣ်စံပူပှဲၤဘ့ၣ်လဲၣ်နီၤ ကျီနုၢ်ထံဒၢပကိး န့ၢ်သွါလံနီၤ ဘၣ်ဆၣ်သနာ်က့ အဝဲဒၣ် ဖိသွံအသွါပှၤနကုၢ်ဘၣ်န့ၢ်ကိးစဲးဖိနၤ အကစၢ်အူအူအူဝဲကဲထီၣ်က့ၤအချါဒီး အဃိသတးန့ၣ် န့ၢ်ပှဲၤဒုးဘၣ်လံဒီး ယဘျါအ့ၣ်န့ၣ် အိၣ်က့ၤဘၣ်ဒးလၢတတိၢ်ဘၣ်ဒံးဘၣ်ဒီး ယဆိကမိၣ်သးလၢယတိၢ်ဝံၤန့ၣ် က့ၤဃါက့ၤဒီး အဝဲဒၣ် ဘျါအ့ၣ်လၢအအိၣ်တီၢ်က့ၤဒူၣ်န့ၣ် လၢအခုၣ်သူဒူၣ်န့ၣ် တၢ်တခါအံၤ ယဒီပုၢ်ဝဲၢ်စံဖိတယၤလၢ အခုၣ်နာ်က့ၤခုၣ်ဝါအဃိသတးန့ၣ် ယက့ၤယီကျဲၣ်ကျီဒုးအဝဲန့ၣ်ဒုး ဆိကမိၣ်ဒီတနံၣ်ကျၢၤဒုးခးကယၢမး တဲတဘၣ်ယ့ၢ်ဘၣ် မ့ၢ်ဘၣ်လၢ ထၢၣ်သၣ်မံခါ သ့ၣ်သၣ်မံခါ ဟးခးအီၣ်လံၣ်ဆူၣ် ဟးခးအီၣ်ယုၢ်ဆူၣ်ဒုး မ့ၢ်ကယၢနီၤ ပာ်လီၤကွၢ် မ့ၢ်ခးတဂၤဒုး တနံၣ်တီပူၤဒုးတလၢာ် ကၢလိာ်ဘၣ်မး ယဆိကမိၣ် ဒီးခဲမုၢ်ဆ့ၣ်တနံၤန့ၣ် ယကစးထီၣ် ဆူဘျါအ့ၣ်န့ၣ် ဂီၢ်နီၢ်ကုၢ်လီၤ ကဘၣ်ဆူလၢဂီၤနီၢ်ကုၢ်အဃိသတးန့ၣ် ပှၤဟဲတဂၤဘၣ်မၢဆူတထံၣ်ခံထံၣ် ဟဲတဂၤဘၣ်မၢဆူတထံၣ်လၢဃုာ်ဒီးဖိဒံဖိသၣ် တြံကဒံပြီကဒီးန့ၣ် ယတၢ်ခါဒီးပူၤ အဂ့ၤ မ့ၢ်လၢကဂ့ၤသ့အကဖီလီၤဖိ နခွဲးထီၣ်ကွံာ်မ့ၢ်ဝဲအ့ၣ်န့ၣ်ဝဲ အအူအူဝဲဒၣ်နကဲထီၣ်က့ၤဝါဝါ နသွီတသ့လၢၤဒီး န့ၣ်လၢက့ၤလၢအစှၤ အဃိသတးန့ၣ် မ့ၢ်တၢ်လဲၤခီဖျိတခါလၢယ တတိၢ်ဘၣ်နီတဘျီဒံးဘၣ်လၢဖိသွံနီၤ မ့ၢ်လၢပဒးမ့ၢ်ဂ့ၤ ဖီကွီၤမ့ၢ်ဂ့ၤ ဒီးအဝဲဒၣ် သ့ၣ်လါပျ့ၤမ့ၢ်ဂ့ၤန့ၣ် ယဆူဘၣ်ဘျါအ့ၣ်နီၤ ဆူဘၣ်တဆူဘၣ်ဒီး နီၢ်ဖိသၣ်ခါဒီးဘၣ်ဘျါအ့ၣ်ဘျဲလံ ဘျါအ့ၣ်အူအီၣ်ယၤဘျဲလံ တၢ်လဲၤခီဖျိတအိၣ်ဒံးဘၣ်ဆူဆူဒီး မၢတကိးဟဲက့ၤ လဲၤဟံးအါထီၣ်သွၣ်လဲၣ် လၢဖၣ်ကပူၤန့ၣ် ဂီၤအူကလါ ဟဲက့ၤအူသူၣ်အူသူၣ်ဖၢလီၤဒ်ဘၣ်အံၤလၢ ကံၣ်ဒုၣ်အအူအီၣ် ခံကိၢ်အအူအီၣ်မၤတဘၣ်လီၤဘၣ် တၢ်လဲၤခီဖျိတအိၣ်ဘၣ် ဘၣ်ဆၣ်တမ့ၢ်တၢ် ဘၣ်တၢ်နီတမံၤဘၣ် တထံၣ်ညါအံၤဒီး ဘၣ်သိၣ်လိက့ၤဖိလၢခံ ယဖိခွါန့ၣ် အအူအီၣ်လၢဘျါအ့ၣ်အိၣ်ခံဘျီယဲ ယပၢ်ဘျါအ့ၣ်ဒီးအဝဲဂဲၤလိာ်ကွဲဝဲလၢတၢ်တသ့ၣ်ညါဘၣ်အဖီခိၣ်န့ၣ် အဝဲဂဲၤဝဲဆူးဒီးဝဲအတၢ်ပိာ်မုၣ်မး ယတအိၣ်ဟံၣ်ဘၣ် မၤတဘျီဒီးတၢ် ဘျါအ့ၣ်ကိးဖးဒိၣ်ညါဒီး တီဝဲသးဒၣ်အံၤကျါ ဂ့ၤလၢဆူးဝဲလၢ တၢ်ပူဒၢပူၤ တၢ်ဒၢသူသူဖးဒိၣ်ပူၤ ပာ်လီၤဝဲဒၣ် တၢ်သဲၣ်ဖးဒ်န့ၣ် ကိးဖျၢၣ်န့ၣ်သဲၣ်ဖး ဂ့ၤလၢတၢ်တဘၣ်အီၤက့ဘၣ် အဝဲန့ၣ်မ့ၢ်တၢ်လဲၤခီဖျိလၢခံပျံၤဝဲတဲာ်တမၤဘူးလၢၤဝဲဘၣ် OK နီၤ စံးဘျုးကိးမီၢ်တကိးဒီပုၢ်ဒီဝဲၢ် ကိးဒံကိးဂၤတနံၤညါအံၤ တၢ်တချံၣ်မံၤအိၣ်ဒၣ်ယကုန့ၢ်သွၣ်လီၤ ဘၣ်သိတၢ်ဆၢကတီၢ် တဘျုးနၣ်ရံၣ်ညါခံနၣ်ရံၣ်အတီၢ်ပူၤန့ၣ် တလိၣ်လၢကကဲထီၣ်န့ၣ် ဘၣ်အိၣ်ဒီးတၢ်စူၤသး ဘၣ်သိအတၢ်သူၣ်စူၤသးစူၤဒီး မူခိၣ်တဘ့ၣ်ဒီး ကၠိလီၤကန့ၣ် ကၠိကွၢ်ကဲဒၣ်ဝဲမး ယဆိကမိၣ် နခဲမုၢ်ဆ့ၣ်ဒီးကြၢးဘၣ်လၢကကဆှီထီၣ်န့ၢ်ယၤလၢယဂီၢ်တစဲးဖိ တဲကန့ၣ်လီၤနီၤ စံးဘျုး ဒီပုၢ်ဝဲၢ်ကိးမီၢ်ကိးကိးဂၤဒဲး လၢ အကွၢ်ဒ်ယ clip video သ့ၣ်တဖၣ် ဘၣ်ဆ့ၣ်နီၤ ဆၢထၢၣ်တကျၢၤသးဘၣ်လၢယခီၣ်ပူၤလီၢ်လိၣ်တပီဘျါဒံးဘၣ် ဘၣ်ဆၣ်သနာ်က့ဒီး ဆူဘျါအ့ၣ်တဆူညါမ့ၢ်ဝံၤဒီး ယကဟးလီၤယခီၣ်ယလီၤ ယကခးလီၤယခီၣ်ယလီၤ ဒီးကျိဒီး ပျ့ၢ်က့ၤထီၣ်ဝံၤလံ ဖဲတသ့ဖဲသ့သိအီၣ်သ့လီၤ ဘၣ်သ့ၣ်ဃၢၤက့ၤအပူၤကၠးကၠးနးနး ဆၢဂ့ၤသုလၢတၢ်ဆၢဂ့ၤအဒိၣ်အါမး သုအိၣ်ကုးအီၣ်ပှဲၤ မၤထီၣ်အီထီ ယွၤဆိၣ်ဂ့ၤသုကိးဒံကိးဂၤ ပှဲၤဒီးတၢ်ယူးယီၣ်ပာ်ကဲအတၢ်ဘျုးလီၤ.